မုၢ်ဆါလါမ့ၤထီၣ် 14 သီ တၢ်ကစီၣ်, တၢ်ကစီၣ်အဆိကတၢၢ် ကညီကီၢ်စဲၣ် သးနီၣ်ကၠံကီၢ်ဆၣ် လါမ့ၤထီၣ် 13 သီအနံၤ သုးမီၤစိရိၤပှၤသုးဖိခံဂၤန့ၣ် ဖဲတီအူ သးနီၣ် ဃုမံလးလီၢ်ကဝီၤ စိာ်ဝဲဒၣ် M11 အကျိတခိၣ်, ကျိချံအဖျၢၣ် 300, ကျိချံဒၢခံခါဒီး KNLA သုးက့ခံ သုးရ့ၣ်ယဲၢ် ပှၤသုးဖိပာ်ဖှိၣ်သ့ၣ်တဖၣ်အတၢ်ဖီၣ်န့ၢ်အအိၣ် ပသ့ၣ်ညါဘၣ်န့ၣ်လီၤ. သးနီၣ်ကၠံကီၢ်ဆၣ်လီၢ်ကဝီၤကိးညါပူၤ သုးမီၤစိရိၤပှၤသုးဖိဒီး KNLA တီခိၣ်ရိၣ်မဲ သုးပာ်ဖှိၣ်ပှၤသုးဖိကဆူၣ်တၢ်ဒုးကဲထီၣ်အိၣ်ဒီး ခံခီယာ်ဘးတၢ်ဒုးဆူၣ်အိၣ်အဃိ သးနီၣ်ကၠံကီၢ်ဆၣ်လီၢ်ကဝီၤကိးညါပူၤန့ၣ် သုးမီၤစိရိၤပှၤသုးဖိဟဲတ့ၢ်လီၤမ့ၣ်ပိၢ်လၢကဘီယူၤ ခးလီၤတၢ်လၢကျိဖးဒိၣ်အဆၢတဲာ်တဲာ်အိၣ်ဒီး လီၢ်ကဝီၤဒူဖိသဝီဖိအကထိလၢအဘျဲၣ် ဘၣ်ဃ့ၢ်မှံဟးဖျိးအိၣ် ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢတလဲၤကီၢ်စဲၣ် ယ့ၢ်ကီၢ်ဆၣ် သုးမီၤစိရိၤ အခမရ 586 သုးရ့ၣ် အကျိဖးဒိၣ် 343 သုးရ့ၣ် ဒီး ခမရ 587 သုးရ့ၣ်အသုးတၢ်လီၢ်ကဝီၤ အခၢၣ်သး ယ့ၢ်ကီၢ်ဆၣ် ယ့ၣ်နၢ်သးအသဝီအကပၤ နီၣ်ဂံၢ်ဃိးကျဲမုၢ်ဖးဒိၣ်အဖီခိၣ်န့ၣ် လါမ့ၤထီၣ် 14 သီမုၢ်ဆါအံၤ အဆၢကတီၢ်န့ၣ် ယ့ၣ်ဘလူးအပှၤသုးဖိသ့ၣ်တဖၣ် ထီၣ်ဝဲလၢကျဲမုၢ်ခိၣ်အဖီခိၣ် ဟံးန့ၢ်တၢ်ဘံၣ်ဘၢအဆၢကတီၢ်န့ၣ် သုးမီၤစိရိၤပှၤသုးဖိတခီပၤထီၣ်ထီၣ်ဝဲတဘူၣ်ဘၣ်အိၣ် ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢယိၤကီၢ်စဲၣ် စးကဆီတခီပၤ ယွၤငၣ်ကီၢ်ဆၣ်လီၢ်ကဝီၤအကိးညါပူၤသဝီတဖျၢၣ်န့ၣ် တနူအကလူးဂၢၤသးအသုးမုၢ် ဟ့ၣ်ဝဲဒၣ် လံာ်စီဆှံမ့ၣ်အူသ့ၣ်တဖၣ်အိၣ် ပသ့ၣ်ညါဘၣ်န့ၣ်လီၤ. ယိၤကီၢ်စဲၣ် စးကဆီတခီပၤ ယွၤငၣ်ကီၢ်ဆၣ်လီၢ်ကဝီၤအကိးညါပူၤ လံာ်စီဆှံမ့ၣ်အူတန့ၢ်သဝီသ့ၣ်တဖၣ်န့ၣ် အဝဲသ့ၣ်ကဂုာ်ကျဲးစၢးကဟ့ၣ်ဝဲမ့ၣ်အူဒီး ကျဲသ့ၣ်တဖၣ်ကပျီၣ်ဝဲဒီး ဟံၣ်ကီပျဲၢ်မ့ၣ်အူကန့ၢ်အဂီၢ်န့ၣ် တနူကလူးဂၢၤသးအသုးမုၢ် အပှၤသုးဖိသ့ၣ်တဖၣ်ဂုာ်ကျဲးစၢးဝဲအိၣ် ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢကခ့ၣ်ကီၢ်စဲၣ် မၣ်စံအဝ့ၢ် လါမ့ၤထီၣ် 13 သီ ဂီၤခီ 6 နၣ်ရံၣ်အဆၢကတီၢ် မၣ်စံအဝ့ၢ်ပလ့းတၢ်လီၢ်ကဝီၤ ခမရ 601 သုးရ့ၣ်အသုးတၢ်လီၢ်ကဝီၤ ခမရ 319 သုးရ့ၣ်အသုးတၢ်လီၢ်ကဝီၤဒီး မိၢ်မးအဝ့ၢ် ခမရ 437 သုးရ့ၣ်အသုးတၢ်လီၢ်ကဝီၤန့ၣ် KIA ပာ်ဖှိၣ်ပှၤသုးဖိသ့ၣ်တဖၣ်ဒုးဝဲအိၣ်ဒီး မုၢ်ဃ့ၢ်လီၤ 3 နၣ်ရံၣ်အဆၢကတီၢ်န့ၣ် မၣ်စံအဝ့ၢ် ပလ့းတၢ်လီၢ်ကဝီၤမၤန့ၢ်ဝဲအိၣ် ပသ့ၣ်ညါဘၣ်န့ၣ်လီၤ. သုးမီၤစိရိၤအပှၤသုးဖိ ခမရ 601 သုးရ့ၣ်အသုးတၢ်လီၢ်ကဝီၤ ခမရ 319 သုးရ့ၣ်အသုးတၢ်လီၢ်ကဝီၤဒီး ခမရ 437 သုးရ့ၣ်အသုးတၢ်လီၢ်ကဝီၤ ဒ်သိးကမၤန့ၢ်ဝဲအဂီၢ်န့ၣ် KIA ပှၤသုးဖိသ့ၣ်တဖၣ်ဒုးဝဲအိၣ်အဖၢမုၢ်ဒီး သုးမီၤစိရိၤပှၤသုးဖိတခီပၤတ့ၢ်လီၤမ့ၣ်ပိၢ်လၢ ကဘီယူၤအိၣ် ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢရခၢၣ်ကီၢ်စဲၣ် မၤနီၢ်ကီၢ်ဆၣ် က့ၣ်ဆၣ်အသဝီ တၢ်ဒုးတအိၣ် သုးမီၤစိရိၤပှၤသုးဖိသ့ၣ်တဖၣ် လါမ့ၤထီၣ် 14 သီ မုၢ်ဆါဂီၤခီ 11 နၣ်ရံၣ်အဆၢကတီၢ် အသုးကဘီယူၤ ဟဲတ့ၢ်လီၤမ့ၣ်ပိၢ်အဃိ လီၢ်ကဝီၤဝးတၢ်ဖိသံကွံာ်လွံၢ်ဂၤ ဘၣ်ဒိဘၣ်ထံးနွံဂၤနးနးအိၣ် ပသ့ၣ်ညါဘၣ်န့ၣ်လီၤ. သုးမီၤစိရိၤပှၤသုးဖိတ့ၢ်လီၤမ့ၣ်ပိၢ်လၢကဘီယူၤအဃိ သီခါဖၠးတၢ်လီၢ်ကဝီၤဒီးအကပိာ်ကပၤဟံၣ်သ့ၣ်တဖၣ် ဘၣ်ဒိဟးဂီၤကွံာ်အိၣ် ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢတနီသရံၣ်ကီၢ်ဒိၣ် တဝဲၢ်အဝ့ၢ်ဖီခိၣ် သုးမီၤစိရိၤပှၤသုးဖိဟးဆှဲးဒၣ်အသုးသိလ့ၣ်သၢစိန့ၣ် လါမ့ၤထီၣ် 12 သီ မုၢ်နၤခီ 11 နၣ်ရံၣ် 37 မံးနံးဆၢကတီၢ် တဝဲၢ်အဝ့ၢ်ဖီခိၣ် ကနၣ်အကျဲသၢကွ့ၢ်အမုၢ်ဟဲထီၣ် ဘၣ်တၢ်ဒုးအီၤလၢအဝ့ၢ်ထ့မ့ၣ်ပိၢ်အဃိ သိလ့ၣ်တစိန့ၣ် ဘၣ်ဒိဘၣ်ထံး ဒီးအပှၤသုးဖိဘၣ်ဒိဘၣ်ထံးအသံအိၣ်န့ၣ်လီၤ. သုးမီၤစိရိၤပှၤသုးဖိသ့ၣ်တဖၣ်န့ၣ် မီၤဃ့ၢ်အသိလ့ၣ် ဒီးခးဝံၤဝီၤဒၣ်လၢကျိဖိသ့ၣ်တဖၣ်အိၣ် ပသ့ၣ်ညါဘၣ်န့ၣ်လီၤ. တၢ်ဒုးအဃိ သုးမီၤစိရိၤပှၤသုးဖိလၢဘၣ်ဒိဘၣ်ထံးနးနးသၢဂၤန့ၣ် ဘၣ်တၢ်ဆှၢအီၤလၢတဝဲၢ်အဝ့ၢ် တၢ်ဆါဟံၣ်ဒီးဘၣ်တၢ်ကူစါယါဘျါဒီး အသံသ့ၣ်တဖၣ်ဘၣ်တၢ်ဃုသ့ၣ်ညါဖဲမုၢ်အိၣ် ပသ့ၣ်ညါဘၣ်န့ၣ်လီၤ. တၢ်ဒုးတဘျီအံၤ ဒီးညီနုၢ်သုးကျိၤပှၤသုးဖိ သရက်ချောင်းကီၢ်ဆၣ် ပကဖ ပျောက်ကျား သုးဒ့ပှၤသုးဖိ လါလီၢ်ကီၢ်ဆၣ် ပကဖ က့မံကီ ပျောက်ကျား ပှၤသုးဖိ ပာ်ဖှိၣ်လီၤအသးဒုးဝဲအိၣ် ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢပကိကီၢ်ဒိၣ် လၢပဒၣ်ကီၢ်ဆၣ် ယ့ၣ်ငၣ်အသဝီအကပၤ လါမ့ၤထီၣ် 13 သီ ဂီၤခီ 7 နၣ်ရံၣ်ဆၢကတီၢ် သုးမီၤစိရိၤပှၤသုးဖိဒီး PDF ပာ်ဖှိၣ်ပှၤသုးဖိကဆူၣ်တၢ်ဒုးကဲထီၣ်ဒီး သုးမီၤစိရိၤပှၤသုးဖိသံကွံာ်တဂၤ ဘၣ်ဒိဘၣ်ထံးအဂၤ 10 အိၣ်န့ၣ်လီၤ. သုးမီၤစိရိၤပှၤသုးဖိသ့ၣ်တဖၣ် ခးဝံၤဝီၤဒၣ်လၢ ကျိဖးဒိၣ်သ့ၣ်တဖၣ်အဃိ ယ့ၣ်ငၣ်အသဝီ, စံၣ်ဒိအသဝီ, ထၢတၢ်အသဝီ, ထၢဘ့ၣ်ဆၣ်အသဝီ ဒူဖိသဝီဖိသ့ၣ်တဖၣ် ဘၣ်ဃ့ၢ်မှံဟးဖျိးအိၣ်ဒီး ဒူဖိသဝီဖိလၢအအိၣ်တီလၢသဝီကိးညါပူၤအဂၤ 30 န့ၣ် သုးမီၤစိရိၤပှၤသုးဖိအတၢ်ဖီၣ်အီၤအိၣ် ပသ့ၣ်ညါဘၣ်န့ၣ်လီၤ. လၢမုၢ်ဆါလါမ့ၤထီၣ် 14 သီအနံၤန့ၣ် သုးမီၤစိရိၤပှၤသုးဖိသ့ၣ်တဖၣ် ဝၤနုာ်သဝီကိးညါပူၤ ဟံၣ်သ့ၣ်တဖၣ်ဟးဃုတၢ်အဆၢကတီၢ် ဟံၣ်ကိးညါပူၤအိၣ်ဃုာ်သုးဝဲ ကိးဝ့ဆိၣ်အူန့ၣ် သုးမီၤစိရိၤပှၤသုးဖိက့ၤဖီၣ်ဝဲဒီး မၤသံကွံာ်ဝဲအိၣ် ပသ့ၣ်ညါဘၣ်န့ၣ်လီၤ. ဖဲပကိကီၢ်ဒိၣ် ထၢတပ့ၣ်ကီၢ်ဆၣ် ယွၤလ့ကိအသဝီ လါမ့ၤထီၣ် 13 သီ မုၢ်နၤခီ 9 နၣ်ရံၣ် 45 မံးနံးဆၢကတီၢ် စယၤကၠံ သုးမီၤစိရိၤအခလရ 73 သုးရ့ၣ်အသုးတၢ်လီၢ်ကဝီၤအပှၤသုးဖိခးလီၤတၢ်လၢကျိဖးဒိၣ်အဃိ လီၢ်ကဝီၤဒူဖိသဝီဖိသံကွံာ်လွံၢ်ဂၤဒီး ဘၣ်ဒိဘၣ်ထံးသၢဂၤအိၣ်ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢ စကဲၣ်ကီၢ်ဒိၣ် ယ့ၣ်အူအဝ့ၢ် နီၣ်ဂံၢ်တၢ တီတီကၠိ သုးမီၤစိရိၤပှၤသုးဖိအဂၤ 30 ဟဲအိၣ်တၢ်လီၢ်ကဝီၤန့ၣ် လါမ့ၤထီၣ် 14 သီ မုၢ်ဆါအံၤဂီၤခီ 7 နၣ်ရံၣ်ဆၢကတီၢ် Fedwin drone ခံစိတ့ၢ်လီၤဝဲမ့ၣ်ပိၢ်ခံပျဲၢ်ဒီး သုးမီၤစိရိၤအပှၤသုးဖိသ့ၣ်တဖၣ် ဘၣ်ဒိဘၣ်ထံးအိၣ်ဒီး ဖီၣ်တဃာ်ဝဲဒၣ်လီၢ်ကဝီၤဒူဖိသဝီဖိအဂၤ 30 အကျါန့ၣ် ဃိးဂၤန့ၣ် ပူၤဖျဲးကွံာ်အိၣ်ပသ့ၣ်ညါဘၣ်န့ၣ်လီၤ. တၢ်ဒုးတဘျီအံၤန့ၣ် ရွှေဘိုကီၢ်ရ့ၣ်သုးရ့ၣ် 14 ယ့ၣ်အူ PDF အပှၤသုးဖိသ့ၣ်တဖၣ်ဒုးဝဲဒၣ်ဒီး သုးမီၤစိရိၤပှၤသုးဖိဖီၣ်တဃာ်အကျါ ပူၤဖျဲးကွံာ်ဃိးဂၤန့ၣ် အဝဲသ့ၣ်က့ၤမၤစၢၤဝဲအိၣ်ပသ့ၣ်ညါဘၣ်န့ၣ်လီၤ. ကီၢ်ပယီၤဒီဘ့ၣ် လါမ့ၤထီၣ် 13 သီအနံၤ သုးမီၤစိရိၤပှၤသုးဖိဖီၣ်လီၤဆူသံအိၣ် 15 ဂၤန့ၣ်လီၤ. တၢ်ကစီၣ်မ့ၢ်တၢ်လီၤ. တၢ်ဘျုး.